တမုၢ်ကန့ၣ် မိၤၡ့အဆၢဒိၣ် 6 န့ၣ်နီၤ, အဆၢဖိ 5 န့ၣ် တဲဝဲဒၣ်, မုၣ်ကီၤလံၢ်န့ၣ် အဟဲနုာ်လီၤမၤတၢ်လၢတၢ်ဆိကမိၣ်ပူၤ, နဆိကမိၣ်ဝဲနတၢ်ဆါတဂ့ၤကိးမုၢ်နံၤဒဲးန့ၣ် အဝဲဒ့ဒိၣ်ထီၣ်လီၤ. နဆိကမိၣ်ဝဲနတၢ်ဆါကိးမုၢ်နံၤဒဲးန့ၣ် နဆိကမိၣ်ဝဲထဲနတၢ်ဆါနသးစွဲလါတနံၤဘၣ်တနံၤ နသးစွဲလါယံာ်ယံာ်လီၤန့ၣ်, အဝဲစိာ်ဝဲသးကလးအၢခါန့ၣ် မုၣ်ကီၤလံၢ်ဟဲဟ့ၣ်ဒုးနၤတၢ်ဆိကမိၣ်လၢအတဘၣ်ဘၣ်န့ၣ်, နဆိကမိၣ်နတၢ်ဆါလီၤ နဆိကမိၣ်ဆိကမိၣ် နပိာ်ဖီၣ်ထီၣ် နပိာ်ဖီၣ်ထီၣ် အဝဲဂံၢ်မၤနၢၤတၢ်ယ့ၣ် နဂံၢ်လီၤကၢ်လီၤ သးစီဆှံဂံၢ်လီၤကၢ်လီၤ အဝဲနဆိကမိၣ်ဆိကမိၣ်လီၤ နဆိကမိၣ်နသးစွဲထဲနတၢ်ကိၢ်တၢ်ဂီၤခါဘျီဒီး အဝဲမ့ၢ်အအီၣ်ဝဲနသူၣ်နသး, အအီၣ်ဝဲနနီၢ်သးဂံၢ်ဘါ, အအီၣ်ဝဲနသးစီဆှံ, အအီၣ်ဝဲနဂံၢ်နဘါ, နအီၣ်ဂ့ၤမ့ၤတဝံၣ်လၢၤထဲနဆိကမိၣ်တၢ်ဆါဘျီဒီး, နဆိကမိၣ်ဆိကမိၣ်ဆိကမိၣ် အဃိန့ၣ် ကစၢ်ယွၤထံၣ်ဝဲလၢပတၢ်ဆိကမိၣ်န့ၣ် အၢဝဲမုၢ်နၤဒီးမုၢ်ဆါ, ကစၢ်ယွၤမၢပဆိကမိၣ်လၢအကလုၢ် ပလဲၤဆိကမိၣ်လၢတၢ်ဆါအကလုၢ် အဃိန့ၣ် နဘၣ်ဟးထီၣ်ကွံာ်လၢတၢ်ဆိကမိၣ်ပူၤန့ၣ်, ဟးထီၣ်ကွံာ်လၢတၢ်ဆိကမိၣ်ပူၤန့ၣ်, ထၢနုာ်လၢကစၢ်ယွၤကလုၢ်ကထါန့ၣ်, အၤမ့ၣ်. ဖးဖဲဝဲဒၣ်ယိၤဘးအဆၢဒိၣ် 4 ဆၢဖိ 21 န့ၣ်, အတၢ်ဂ့ၢ်လီၤဆီဒၣ်တၢ်လၢအပူၤန့ၣ် ဒံကွံာ်ဝဲတမ့ၢ်ဘၣ်ဧါ, တဲဝဲဒၣ်အတၢ်ကူၣ်သ့တအိၣ်ဘၣ်ဒီး သံဝဲလီၤ တဲဝဲဒၣ်နီၤ. အဃိန့ၣ် ဒ်သိးပသရၣ်တဲဝဲအသိးန့ၣ် ပကဘၣ်ပၢနုာ်နီၤ, ယိၤအတၢ်ကူၣ်သ့နီၤ, တဘၣ်ပၢနုာ်မုၣ်ကီၤလံၢ်တၢ်ကူၣ်သ့ဘၣ်နီၤ. အဃိန့ၣ် ယိၤဘးအဆၢဒိၣ် 4 အဆၢဖိ 21 န့ၣ် နဖးဝဲဖဲန့ၣ် နကွၢ်ဖဲန့ၣ်နီၤ အတၢ်ဂ့ၢ်လီၤဆီဒၣ်တၢ်လၢအပူၤန့ၣ်နီၤ, လီၤဆီဒၣ်တၢ်လၢအပူၤန့ၣ်ဒီး ဒံကွံာ်ဝဲတမ့ၢ်ဘၣ်ဧါ, တဲဝဲဒၣ်အတၢ်ကူၣ်သ့တအိၣ်ဘၣ်ဒီးသံဝဲလီၤ. အဃိန့ၣ် သုတၢ်ကူၣ်သ့တအိၣ်အဃိန့ၣ် အဝဲန့ၣ်ပလီၢ်သး, တၢ်ဆိကမိၣ်န့ၣ် အတဟဲလၢကစၢ် နက့ၤဆိကမိၣ်ဧါမး ယဆိကမိၣ်တၢ်မနုၤလဲၣ်, အဟ့ၣ်ယၤအဘျုးအဖှိၣ်ဧါ. ယဆိကမိၣ်တၢ်တခါန့ၣ် အဟ့ၣ်ယၤတၢ်သူၣ်ဖှံသးညီဧါ. ယဆိကမိၣ်တၢ်န့ၣ် အမ့ၢ်ကစၢ်ယွၤကလုၢ်ကထါ, နမ့ၢ်ဆိကမိၣ်တၢ်မ့တမ့ၢ်လၢနတၢ်ဆါအဂ့ၢ်န့ၣ် မုၣ်ကီၤလံၢ်ဟ့ၣ်နၤလီၤ. အဟဲလၢဟီၣ်ခိၣ်ဝဲန့ၣ်, အဟဲလၢမုၣ်ကီၤလံၢ်န့ၣ် တဘၣ်ဆိကမိၣ်ဘၣ်, ဟးထီၣ်ဝဲလၢတၢ်ဆိကမိၣ်တခါန့ၣ်, ဆိကမိၣ်ထံ ယဆိကမိၣ်မနုၤလဲၣ်, ဘၣ်မနုၤအဃိ ယအိၣ်တသူၣ်ဖှံသးညီလဲၣ်, ဘၣ်မနုၤအဃိ ယဘၣ်တူၢ်တၢ်ဆါလဲၣ်. နမ့ၢ်ဆိကမိၣ်လၢနတၢ်ဆါအဂ့ၢ်န့ၣ် နဟ့ၣ်မုၣ်ကီၤလံၢ်န့ၣ် မုၣ်ကီၤလံၢ်တ့အီၤတိၤလၢနတၢ်ဆိကမိၣ်ပူၤလံ. အဃိန့ၣ် နဘၣ်ဟးထီၣ်လၢတၢ်ဆိကမိၣ်ပူၤန့ၣ်, လီၤပ့ၤနုာ်ကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါ, ကစၢ်ယ့ၣ်ၡူးခရံာ်ဘၣ်တၢ်တီၢ်န့ၣ် ယဘျါလံ နဘၣ်ပ့ၤနုာ်လၢတၢ်သ့ၣ်တဖၣ်န့ၣ်. အဃိန့ၣ် မုၣ်ကီၤလံၢ်လၢအဟဲလၢကဟုၣ်တၢ်ကဘျၣ်တၢ်ကမၤသံတၢ် ယိၤဟၣ်ဆၢဒိၣ် 10 န့ၣ်, နက့ၤတြီဆၢန့ၣ် ဟးထီၣ်ကွံာ်, ယမ့ၢ်ကစၢ်ယွၤဖိမုၣ်ဖိခွါ နဟဲထီဘိယၤတန့ၢ်ဘၣ်. ယမ့ၢ်တၢ်ထီကတၢၢ်ဒီးအဖိမုၣ်, အမ့ၢ်ပှၤလၢအိၣ်လၢတၢ်ထီကတၢၢ်ဒုးဖးလၢ်န့ၣ် မ့ၢ်အိၣ်လၢပှၤသ့တၢ်လၢာ်လီၤ. အဃိန့ၣ် နမ့ၢ်အိၣ်လၢတၢ်ထီကတၢၢ်, နဘၣ်နာ်တၢ်ကထီကတၢၢ်ဒုး အဝဲပလဲၤနာ်လၢမုၣ်ကီၤလံၢ် ပလဲၤဆိကမိၣ်လၢမုၣ်ကီၤလံၢ်ကလုၢ်, no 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 no. အဝဲန့ၣ်မုၣ်ကီၤလံၢ်ဟဲလီၤန့ၢ်ပှၤ. အဃိန့ၣ် နမ့ၢ်ဆိကမိၣ်ယံာ်ယံာ်လီၤန့ၣ် နသးလီၤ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  နဂံၢ်နဘါလီၤလီၤလီၤ နဆိကမိၣ်ဘျီဒုး နစုန့ၣ်ဆါတစဲးလီၤ. နဆိကမိၣ်ထံအံၤန့ၣ် ဆါဒိၣ်ဒီးဒီတဂၤဒီတဂၤ နဟိးဘၣ်တန့ၢ်လၢၤဘၣ်. နဆိကမိၣ်လီၤဒုးဒီတဂၤန့ၣ် အဝဲပၢနၤဒီတဂၤလီၤ, အဝဲကၠီၤတံၢ်နၤလီၤ. အဝဲန့ၣ် နဘၣ်ဟးထီၣ်ဝံၤလၢတၢ်ဆိကမိၣ်အအၢ, နဆိကမိၣ်တၢ်ခါမ့ၢ်ကစၢ်ယွၤကလုၢ်ကထါ, နမ့ၢ်ဟဲလၢဟီၣ်ခိၣ်ဧါ, ဟဲလၢ အဟ့ၣ်ယၤတၢ်သးဖှံဧါ, ဆဲးကွၢ်က့ၤအီၤ နတၢ်ဆိကမိၣ်န့ၣ် ကၠီၣ်ထံသးလီၤ ဆဲးကွၢ်တဘျီဃီလီၤ. နဆဲးကွၢ် မ့မ့ၢ်ထဲလၢဟီၣ်ခိၣ်န့ၣ် အဟ့ၣ်နၤ နဆိကမိၣ်တၢ်, ယဆိကမိၣ်တၢ်လၢ ယတၢ်ဆူးတၢ်ဆါအဂ့ၢ်လီၤ. အဝဲန့ၣ် မ့မ့ၢ်မုၣ်ကီၤလံၢ်အတၢ်ဖံးတၢ်မၤလီၤ. ကစၢ်ယွၤတဲကလုၢ်ကထါတဲ ဆိကမိၣ်ယကလုၢ်ကထါလၢမုၢ်ဆါဆဲးလၢမုၢ်လၢ် နလဲၤဆိကမိၣ်လၢနတၢ်ဆါလီၤ နတၢ်ဆါဒိၣ်ထီၣ်ဝဲန့ၣ်, နလဲၤဟ့ၣ်န့ၣ်လၢ နလဲၤဆီၣ်တၢ်လၢမုၣ်ကီၤလံၢ်အခံ. အဃိန့ၣ် နဆိကမိၣ်လီၤဒီးဟဲလီၤလၢနသးပူၤ, ဟဲလီၤလၢနသးပူၤ. ပသံၣ်သရၣ်တဲနာ်က့ယၤ, ယတၢ်ဆါကလဲၤကလီၤ ယသးတဆံး ယစဲးဖိဒီးယဖိ ယတဲအီၤ, ယတဲန့ၢ်ယဖိမီၢ် ယတဲအီၤ, ယကစၢ်န့ၣ် ယသးတဆံးဘၣ်န့ၣ်ယၤ, သုဝဲနာ်က့မီၢ် ယတဲအီၤ တၢ်စိတၢ်ကမီၤဒုးကဘၣ်အိၣ်ဒီးသုဂၤစဲးဂၤစဲးယၤ ယတဲအီၤ သုဖျိထီၣ်လၢသံကၠိကိးဂၤဒဲးဒီး, သုဃ့ဘါထုကဖၣ်စၢၤယၤဒီး, ယကစၢ်ဃ့ဘါထုကဖၣ်န့ၣ် ယကစၢ်န့ၣ် ယသ့ၣ်ညါလံမီၢ် ယတဲအီၤလၢကစၢ်ယွၤအိၣ်ဒီးယၤန့ၣ်, လီၤဒုးသုမ့ၢ်ဃ့ဘါထုကဖၣ်စၢၤယၤဒီး ယကစၢ်ဃ့ဘါထုကဖၣ်ဒီးအပၢ်နၤသ့ၣ်, ဃ့ဘါထုကဖၣ်န့ၣ် ဘျါလီၤန့ၣ်ယၤ, ယဖိကျါန့ၣ် ယဖိ တၢ်ယဖိခွါန့ၣ် ဖျိထီၣ်လၢသံကၠိကိးဂၤလီၤန့ၣ်ယၤ ယတဲနၤသ့ၣ်ဖျိထီၣ်လၢသံကၠိ, တဂၤဂၤသီၣ်ထီၣ်မိၢ်, တဘၣ်နီတမံၤဘၣ် နဘျါလီၤမိၢ် တဘၣ်နီတမံၤဘၣ် ကစၢ်ယွၤမၤဘျါနၤလီၤ, ယဖိတဲယၤန့ၣ် ယတဲတဲယၤန့ၣ် ယကစၢ်အီၤဒီးသးဆူၣ်ယဲ, ယဟဲကိညါထီၣ်ဖးဒိၣ်လံ နမ့ၢ်ကသံၣ်သရၣ်ဒုးသးတနၢၤဘၣ် ဆိကမိၣ်ဝဲလၢ ဘၣ်သ့ၣ်သ့ၣ်လၢခဲဆၢလီၤန့ၣ်ယၤ ယသူၣ်ယၤ ယကသိၣ်န့ၣ်ယၤ, ယကစၢ်ဒုးဃ့ဘါထုကဖၣ်ဒီးယဖိယဒဲး ဃ့ဘါထုကဖၣ်စၢၤယၤ, ယတၢ်ဟဲကိညါထီၣ်ဖးဒိၣ်လံ. အဃိန့ၣ် တၢ်ဆိကမိၣ်န့ၣ် ကိးမုၢ်နံၤဒဲး ပဘၣ်ထိပတၢ်ဆိကမိၣ်တခါန့ၣ် ကစၢ်ယွၤထံၣ်ဝဲလၢအအၢအသီကိးမုၢ်နံၤဒဲးလီၤ. အဃိန့ၣ် တၢ်ဆိကမိၣ်လၢအမ့ၢ်တဟဲလၢကစၢ်ယွၤတလိၤဒီးကစၢ်ယွၤကလုၢ်ကထါဘၣ်န့ၣ် ဟးထီၣ်ဘျီ တ့နုာ်လၢကစၢ်ယွၤကလုၢ်ကထါ, ဆိကမိၣ်အီၤလၢတၢ်သူၣ်ဖှံသးညီ သးဖှံလၢကစၢ်ပူၤတဘိယူၢ်ဃီ, ယမၤနၢၤလံဟီၣ်ခိၣ် ဆိကမိၣ်လၢယမၤနၢၤဂ့ၤတၢ်ဆါလံလၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် တဲထီၣ်ဖျဲးနကအီၣ်ဘၣ်ထးခိၣ်တၤသၣ်. အမ့ၢ်နဘၣ် replace ယၤန့ၣ်မး နဘၣ်ဖ့နုာ်ဝဲလၢကစၢ်ယွၤကလုၢ်ကထါဒ်န့ၣ်, အဃိန့ၣ် အဝဲန့ၣ် နမ့ၢ်တဲအီၤကိးမုၢ်နံၤဒဲးန့ၣ် ဘၣ်မနုၤလဲၣ်, လံာ်စီဆှံကတိၤဒိ 18 ဆၢဖိ 20 န့ၣ်, ပှၤလၢ အဝဲမ့ၢ်နထးခိၣ်န့ၣ်အိၣ်ဒီးတၢ်သံဒီးတၢ်မူတဲဝဲ, နမ့ၢ်တဲတၢ်မူန့ၣ် ပှၤလၢအအဲၣ်ဘၣ်အီၤန့ၣ် ကအီၣ်ဘၣ်တၤသၣ်လီၤ. အဃိန့ၣ် နအဲၣ်အီၤ နမ့ၢ်တဲလၢနဘျါလံန့ၣ် နကအီၣ်ဘၣ်နထးခိၣ်တၤသၣ်နီတကီၢ်လီၤ. နတဲနဆိၣ်ဂ့ၤလီၤနသး, ယတဆါဘၣ်, မုၣ်ကီၤလံၢ်မ့ၢ်ဟဲတဲအဝဲဆူးဆါဂ့ၤ, နတလိၣ်တဲလၢနဆါဘၣ်, တဲယမ့ၢ်ပှၤလၢအိၣ်ဆူၣ်ချ့လီၤ. နဘၣ်တဲလိာ်သးလၢယမ့ၢ်ပှၤအိၣ်ဆူၣ်ချ့လီၤ, ဆိၣ်ဂ့ၤလီၤနသးကိးမုၢ်နံၤ, ယမ့ၢ်ပှၤလၢအိၣ်ဆူၣ်ချ့လီၤ, ယတဆါဘၣ်, ယမ့ၢ်လၢယ့ၣ်ၡူးမံၤစိကမီၤန့ၣ် ယဘျါလံ တဲနကအီၣ်ဘၣ်နထးခိၣ်တၤသၣ်ကိးမုၢ်နံၤ, တဲကိးမုၢ်နံၤ ကဲတိကိးဆၢကိးတီၢ်ဒဲးလၢနနီၣ်ဘၣ်န့ၣ် တဲကိးမုၢ်နံၤဒဲး နကအီၣ်ဘၣ်ဝဲဒၣ်န့ၣ်လီၤ. ကစၢ်ယွၤမၤဘျါနၤလံ, ကစၢ်ယ့ၣ်ၡူးခရံာ်ဘၣ်တၢ်တီၢ်လၢအညၣ်ဘၣ်ကလီကလဲာ်လၢနတၢ်ဆူးတၢ်ဆါအဂီၢ်, ဒ်ဧါ. အဃိန့ၣ် ပကဘၣ်နာ်လၢကစၢ်ယွၤကလုၢ်ကထါတဘျီတခီၣ်, ပတၢ်နာ်ပလဲၤနာ်လၢကသံၣ်သရၣ် ပဆိကမိၣ်လၢပတၢ်ဆူးတၢ်ဆါ ပသးဒံဝ့ၤဒံဝီၤ no တၢ်သ့ၣ်တဖၣ်န့ၣ် မုၣ်ကီၤလံၢ်ဟဲလီၤမး. အဃိန့ၣ် ပကဘၣ်ဆိကမိၣ်ကစၢ်ယွၤမုၢ်ဆါဆဲးလၢမုၢ်နၤ ပဘၣ်နာ်လၢကစၢ်ယွၤကလုၢ်ကထါအီၤ, ကစၢ်ယ့ၣ်ၡူးခရံာ်ဟ့ၣ်အပှ့ၤလံ ယဘျါလံ, ဝံၤလီၤ. ယဘျါလံ တဲကိးမုၢ်နံၤကိးဆၢကတီၢ်ဒဲးန့ၣ် နကအီၣ်ဘၣ်ထးခိၣ်တၤသၣ် တၢ်သံအီၤတၢ်မူ နမ့ၢ်တဲလၢနဘျါလံ နကအီၣ်ဘၣ်တၢ်မူ, နကထံၣ်ဝဲ miracle. အၤမ့ၣ်. နဘၣ်နာ်ဝဲန့ၣ် နတဘၣ်အိၣ်ဒီးသးဒ့ဒီ, သးဒ့ဒီမ့ၢ်ဟဲထီၣ် တကဲထီၣ်ဘၣ်နုၤ တၢ်န့ၣ်ဟဲခီဖျိလၢမုၣ်ကီၤလံၢ်လီၤ. သးကလၤလၢအတဂ့ၤဘၣ်သ့ၣ်တဖၣ်လီၤ. အဟဲခီဖျိလၢစီၤယူဒၤအံၣ်စကၤရံယိၤသးကလၤလီၤ. အဟဲခီဖျိလၢသးလၢအတမ့ၢ်တတီဘၣ်လီၤ. မုၣ်ကီၤလံၢ်အသးလီၤ. တကဲထီၣ်ဘၣ်တသ့ဘၣ် no no no. ယနာ်ကစၢ်ယ့ၣ်ၡူးခရံာ် ယ့ၣ်ၡူးမၤဘျါယၤလံ နဟဲလီယၤရံ တၢ်လၤအၢသံတဂၤန့ၣ် ဟးထီၣ်ဂ့ၤတဘျီဃီ လၢယ့ၣ်ၡူးမံၤလီၤ. ဒီပုၢ်ဝဲၢ်မုၣ်နတဲနဘၣ်မနုၤလဲၣ် နကသိၣ်ဘၣ်မနုၤလဲၣ်နတဲ တၢ်ဟၢ ပှၤဒိးန့ၢ်ယတၢ်မၤမ့ၢ်တၢ်ယၤန့ၣ် ယသးနါပှၢ်ကိၣ်အူဒီယုၢ်လီၤ တအိၣ်ပူၤကိၣ်အူဆဲးကျၢခံန့ၣ်ဧါ. လီၤဒီးပှၤဒိးန့ၢ်ယတၢ်မၤန့ၣ် တဲဝဲလၢယကသိၣ်ကျါန့ၣ် ထံၣ်န့ၢ်တၢ်ဆါတၢ်ချံဧါ အိၣ်တခါမ့ၢ်တဲ, အဝဲသ့ၣ်န့ၣ် ဘၣ်ယိၣ်ဝဲလၢကကဲလၢ cancer ဧါန့ၣ်ဧါ လီၤဒီးမၢ လဲၤဒိးလီၤတံၢ်လီၤဒီး ဖျါကဒုကတွၤယါန့ၣ်မ့ၢ် ဖျါအဖိစၢ်န့ၣ် ယကစၢ်အီၤန့ၣ် ယသးတကၢ်ဘၣ်န့ၣ်ဧါ, ယကစၢ်ဆိကမိၣ်လၢတမ့ၢ်ဘၣ်လီၤန့ၣ်ဧါ. နဖှဲးယၤ ကဲန့ၣ်နဖှဲးဘၣ်မ့ၢ်ဧါ. ဖှဲးဘၣ်, ယသရၣ်မ့ၢ်ဃ့ဖှဲးယၤနာ်က့ယဒုးဖှဲးဘၣ်. တလိၣ်ဒိးဝဲ တလိၣ်ဖှဲးဘၣ်, ပှၤကိးနမံၤဒ်လဲၣ်. ယမံၤ ပှၤကိးယမံၤ နီၢ်ဖီဘံၣ်ဘ့. နီၢ်ဖီဘံၣ်ဘ့. န့ၣ်. မုၢ်နဝဲတီလၢဝဲစီဆှံဝဲ, အိၣ်လၢမူခိၣ်ပၢ်သးဘိစီဆှံယွၤ ပကစၢ်တၢ်သ့တၢ်လၢာ်ဧၢ, ဒီးနဖိမုၣ်နီၢ်ဖီဘံၣ်ဘ့တဂၤအံၤန့ၣ် မ်နကျီဖျါနစိကမီၤ, ဒီးနဘျီလၢကပီၤ, ဒီးနတ့လီၤလၢခိကမူၣ် နအိၣ်တဖှိၣ်လၢတၢ်မူလၢအပူၤလီၤ. ဒီးနပျဲလီၤနဖိခွါကစၢ်ယ့ၣ်ၡူးခရံာ် ဒီးဟဲသိၣ်လိနၢ်လိပှၤပျၢ်န့ၢ်က့ၤ ပတၢ်သရိာ်ကမၣ် မၤဘျါန့ၢ်က့ၤ ပတၢ်ဆူးတၢ်ဆါသ့ၣ်တဖၣ်ခဲလၢာ်လီၤဘၣ်. နဖိမုၣ်နီၢ်ဘံၣ်ဘ့အံၤန့ၣ် ဒ်သိးအဝဲဒၣ် အသးနါပှၢ်ကိးအူမ့ၢ် ကသံၣ်သရၣ်လၢထံၣ်မၤကွၢ်ပှၤဟီၣ်ခိၣ်ဖိ ကသံၣ်သရၣ်သ့ၣ်မၤကွၢ်နၤ ထံၣ်ဝဲဒၣ်တၢ်လံၣ်တၢ်လီသ့ၣ်တဖၣ်သ့ၣ်, ဒီးသုတထံၣ်အတၢ်နီတမံၤတဂ့ၤ, ဒီးနတ့လီၤခိၣ်ကမူၣ် နအိၣ်တဖှိၣ်တၢ်မူလၢအပူၤလီၤ. မ်နကမၤတၢ်လီၤ နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လီၤခဲလၢာ်. တၢ်ဆူးတၢ်ဆါလၢဘၣ်ဒီးအီၤသ့ၣ်တဖၣ်န့ၣ် ခဲဆၢမ့ၢ်ဂ့ၤ, ဒီးကလဲၤဝဲလၢကသံၣ်သရၣ်အိၣ်န့ၣ် ဒီးကသံၣ်သရၣ်ကကွၢ်ဝဲဒၣ်ကဒုတၢ်မၤသ့ၣ်တဖၣ် သုတထံၣ်လၢတၢ်နီတမံၤတဂ့ၤန့ၣ် ပၢ်ဧၢ, မ်နကျီဖျါနစိနကမီၤတက့ၢ် ပၢ်ဧၢ. ဖဲအကလဲၤတၢ်တပူၤတဂ့ၤ မ်နကလဲၤတၢ်ဒီး မ်နကကဲဒီး နကပျဲလီၤကလိလၢသးကိးဒီးကလဲၤတၢ်ဒီး ခံထိကီၢ်ထွဲ ခုကယာ်အဂီၢ်န့ၣ် ပှၤသိၣ်လိနဲၣ်လိဘၣ်အီၤတက့ၢ်. ခဲန့ၣ်အံၤ နမ့ၢ်ထံၣ်ဒီးတၢ်တြီကမၣ်လၢညါဘီၣ်ခါမ့ၢ်ဂ့ၤ စးလၢဖိသၣ်တလၢသးပှၢ်မ့ၢ်ဂ့ၤ, နမ့ၢ်ထံၣ်ဒီးတၢ်တြီကမၣ်လၢအမၤတ့ၢ်ဘၣ်ဝဲသ့ၣ်တဖၣ်မ့ၢ်ဂ့ၤ, မ်အကဃ့ပျၢ်တၢ်ကမၣ်လၢနအိၣ်ဒီး ဝဲဒၣ်နကပျၢ်န့ၢ်က့ၤတၢ်တြီကမၣ်သ့ၣ်တဖၣ်ခဲလၢာ် မ်နကဘျါန့ၢ် မၤဘျါန့ၢ်က့ၤအီၤလၢပှၤစၢ်ယ့ၣ်ၡူးခရံာ်မံၤ တူၢ်လိာ်က့ၤတၢ်ဃ့ၢ်ညါလၢမုၢ်တဟါညါလၢမုၢ်တနၤညါအံၤ, အိၣ်လၢမူခိၣ်ပၢ်သးဘိစီဆှံယွၤပၢ်ပကစၢ်တၢ်သ့တၢ်လၢာ်ဧၢ, အၤမ့ၣ်. ဘျါလီၤ ဘျါလီၤ, ဘၣ်ကိၢ်ဘၣ်, ဘျါလံ, ဘျါလီၤ, ဘျါလီၤ, ဘျါလံ. ဟၤလ့လူယၤ လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် မုၣ်ကီၤလံၢ်အဘီမုၢ်ကလီၤပှီၢ်က့ၤဝဲ, ဟးထီၣ်ဝံၤခဲလၢာ်ခဲဆ့ တၢ်ဆူးတၢ်ဆါ တၢ်အ့ၣ်ကိၤအ့ၣ်ထီ ဘ့ၣ်လိၤပှံသ့ၣ်တဖၣ်န့ၣ် ဟးထီၣ်ဝံၤလၢအပူၤခဲလၢာ်ခဲဆ့ ယထီဒါကွံာ်လၢကစၢ်ယ့ၣ်ၡူးခရံာ်မံၤစိကမီၤလီၤ. ဟးထီၣ်ဝံၤခဲလၢာ်ခဲဆ့, ဟးထီၣ်ဝံၤလၢအပူၤ, ဟးထီၣ်ဝံၤလၢကစၢ်ယွၤဖိမုၣ်ပူၤတဂၤ, ဟးထီၣ်ဝံၤ, ယဒွဲၣ်က့ၤလၢယွၤသးစီဆှံမ့ၣ်အူခဲလၢာ်လီၤ. ကယဲၢ်မ့ၢ်တၢ်ခဲလၢာ်န့ၣ် လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ကဘျါကွံာ်လၢကစၢ်ယွၤလၤကပီၤအဂီၢ်, ကအုၣ်ဘၣ်သး, ဒီးကကဲထီၣ်တၢ်ဆိၣ်ဂ့ၤ, ကကဲထီၣ်တၢ်အုၣ်သးဖးဒိၣ်လၢအတၢ်မူ, တုၤမ့ၢ်ခၢၣ်ဆ့ၣ်မ့ၢ်လဲၤန့ၣ် ကထံၣ်ဘၣ်ဝဲတၢ်လီၤလးလၢကစၢ်ယွၤမၤတၢ်လၢတဟါညါအပူၤ, လၢယ့ၣ်ၡူးမံၤစိကမီၤန့ၣ် ဟးထီၣ်ကွံာ်တၢ်ဆူးတၢ်ဆါ, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟးထီၣ်ကွံာ်ခဲလၢာ်ခဲဆ့ ဟ့ၣ်တၢ်ကလုၢ်, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် တၢ်ဆူးတၢ်ဆါ တၢ်တဂ့ၤတၢ်တဝါ တၢ်လၢအမၤတံာ်တာ်ခဲလၢာ် ဟးထီၣ်ကွံာ်လၢအပူၤခဲလၢာ်လီၤ. အဝဲန့ၣ် ဘၣ်ဃးဒီးကစၢ်ယွၤ, အဘၣ်ဃးဒီးယ့ၣ်ၡူး အဘၣ်ဃးအကဲယ့ၣ်ၡူးဖိမုၣ်အဃိန့ၣ် သးစီဆှံအိၣ်တၢ်လီၢ်န့ၣ် နဟဲမၤတံာ်တာ်တသ့ဘၣ်. သးစီဆှံတၢ်လုၢ်ဟံၣ်တဖျၢၣ် နဟဲမၤဟးဂီၤတသ့ဘၣ်. ယထီဒါကွံာ်နၤလီၤ. ကစၢ်ယ့ၣ်ၡူးခရံာ်ပှ့ၤက့ၤလၢအသွံၣ်အံၤလီၤ. မုၣ်ကီၤလံၢ်အဘီမုၢ်ကလီၤပှီၢ်က့ၤဝဲတဘျီဃီလၢယ့ၣ်ၡူးမံၤစိကမီၤန့ၣ်, ဒိးန့ၢ်က့ၤတၢ်ယါဘျါ in Jesus name, you are free. Amen. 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 ကဲ, နစုန့ၣ် နယိၤထီၣ်ဝဲ, နယိၤထီၣ်ဝဲ, အဆါဒံး အဖျါဆါဒံး, နယိၤထီၣ်ဝဲ လၢအဆါဝဲ ဝံၣ်လီၢ်ခံဘၣ်တန့ၢ်အါအါဒံး, ဘၣ်ပာ်ဖျါယၤန့ၣ် ယကဘါထုကဖၣ်ဒီး In the name of Jesus, fire, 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 Holy Ghost fire. လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဝံၣ်ထီၣ်ဝဲတန့ၢ် 100% လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟးထီၣ်ဝံၤခဲလၢာ်ခဲဆ့, တၢ်ဆူးတၢ်ဆါခဲလၢာ်ဟးထီၣ်ဝံၤ, ယထီဒါကွံာ်လၢကစၢ်ယ့ၣ်ၡူးခရံာ်မံၤစိကမီၤလီၤ. သးစီဆှံမ့ၣ်အူလီၤမၤဘျါကွံာ်, လၢယ့ၣ်ၡူးမံၤစိကမီၤန့ၣ် လီၤမၤဘျါကွံာ်တဘျီဃီ, လၢယ့ၣ်ၡူးမံၤစိကမီၤန့ၣ် ဟးထီၣ်ကွံာ် ယဟ့ၣ်တၢ်ကလုၢ်, လၢယ့ၣ်ၡူးမံၤစိကမီၤန့ၣ် ယဟ့ၣ်တၢ်ကလုၢ်, fire in the name of Jesus. သးစီဆှံမ့ၣ်အူအူအီၣ်, အူအီၣ်ကွံာ် မၤဘျါကွံာ်, လၢယ့ၣ်ၡူးမံၤစိကမီၤန့ၣ် မၤဘျါကွံာ်, in Jesus name, you are free. နဝံၣ်ထီၣ်ဝဲ, ဝံၣ်ထီၣ်ဝဲ, တၢ်အိၣ်သးဒ်လဲၣ်. ဝံၣ်န့ၢ်ယလဲၣ်, ဝံၣ်ထီၣ်ဒိၣ်ဒိၣ်န့ၢ်ဘၣ်န့ၢ်ယ. Okay, ဒီးတဝီဒီး hallelujah, ကစၢ်ယွၤနကလီၣ်ဖျါနစိကမီၤ, လၢကစၢ်ယ့ၣ်ၡူးခရံာ်မံၤစိကမီၤ တၢ်အံၣ်ကၠိအ့ၣ်ထီခဲလၢာ်လီၤ. ကဘျါကွံာ် ကလီၤကဆှၣ်ခဲလၢာ်ခဲဆ့ လၢယ့ၣ်ၡူးမံၤစိကမီၤန့ၣ်, fire in the name of Jesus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 . လၢယ့ၣ်ၡူးမံၤစိကမီၤန့ၣ် ဒိးန့ၢ်တၢ်ယါဘျါ, လၢယ့ၣ်ၡူးမံၤစိကမီၤန့ၣ် ဒိးန့ၢ်တၢ်ထူၣ်ဖျဲး, လၢယ့ၣ်ၡူးမံၤစိကမီၤန့ၣ် ကဘျါကွံာ်ဝဲ, in Jesus name, you are free, in Jesus name. Fire in Jesus name, you are free. ကဲနယိၤထီၣ်ဒီးပျၢ်ဒီး, န့ၢ်လီၤလံထံၣ်ဧါ. အတက့ၤလၢအဆၢအံၤမး. Okay, okay. ဒီးတဝီဒီး hallelujah, in the name of Jesus, never give up, in the name of Jesus. ပတ give up ဘၣ် လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ်, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟးထီၣ်တဘျီဃီ, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟးထီၣ်တဘျီဃီ, တၢ်အ့ၣ်ကၠိအ့ၣ်ထီကဝံၣ်ထီၣ်စုတပၤန့ၣ် သွးဘၣ်ဃီန့ၣ် လၢယ့ၣ်ၡူးမံၤစိကမီၤန့ၣ် ဟးထီၣ်ကွံာ်, ဒုၣ်ဒါယဟ့ၣ်တၢ်ကလုၢ်, လၢယ့ၣ်ၡူးမံၤစိကမီၤန့ၣ် ဟးထီၣ်ကွံာ်တဘျီဃီ, လၢယ့ၣ်ၡူးမံၤစိကမီၤန့ၣ် မုၣ်ကီၤလံၢ်အဘီမုၢ်ကလီၤပှီၢ်လံ, hallelujah. ယဒွဲၣ်က့ၤလၢယွၤသးစီဆှံမ့ၣ်အူခဲလၢာ်လီၤ. ယဒွဲၣ်က့ၤလၢသးစီဆှံမ့ၣ်အူလီၤ. ယဒွဲၣ်အူအီၣ်ကွံာ်အစုဒီတပၤလီၤ, ယဟ့ၣ်တၢ်ကလုၢ်. ယထီၣ်လီၤစုလၢအစုလိၤဒီး ယဒွဲၣ်အူအီၣ်ကွံာ်ခဲလၢာ်လီၤ. သးစီဆှံအမ့ၣ်အူတၢ်စိတၢ်ကမီၤအူအီၣ်ကွံာ်ခဲလၢာ်, လၢယ့ၣ်ၡူးမံၤစိကမီၤန့ၣ် ဘျါကွံာ် ဒိးန့ၢ်တၢ်ယါဘျါအစုတပၤန့ၣ်, လၢယ့ၣ်ၡူးမံၤစိကမီၤန့ၣ် ကဘျါဝဲ 100% in Jesus name, you are free. ယိၤထီၣ်ဝဲဒီးဘျီဒီး အန့ၣ် ဃၣ်ယၤအံၤတန့ၢ်ဘၣ်, ယိၤကဟီတန့ၢ် န့ၢ်တုၤအံၤ, လၢဃၣ်လံပှၤဟီတန့ၢ်ဘၣ်. In the name of Jesus, fire, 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 in the name of Jesus, fire, in the name of Jesus. ယဟ့ၣ်တၢ်ကလုၢ်, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟ့ၣ်တၢ်ကလုၢ်, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟ့ၣ်တၢ်ကလုၢ်, ဟးထီၣ်ကွံာ်တဘျီဃီ, ဟးထီၣ်ကွံာ်ခဲလၢာ်ခဲဆ့, ယဒွဲၣ်က့ၤလၢယွၤသးစီဆှံမ့ၣ်အူခဲလၢာ်လီၤ. ဟးထီၣ်ကွံာ်, ယဟ့ၣ်တၢ်ကလုၢ်, လၢယ့ၣ်ၡူးမံၤစိကမီၤန့ၣ် ကစၢ်ယွၤကမၤတၢ်လီၤလးလၢနဖိမုၣ်တဂၤအံၤ. Hallelujah, in Jesus name, you are free. Amen. ယိၤထီၣ်ဝဲဒၣ်လီၤ. နတၢ်အံၤနအိၣ် state ဖဲလဲၣ်တီၤလဲၣ်. New York. ယအိၣ် state ခံ, ယအိၣ် state ခံ. တၢ်ဘူၣ်ဘၣ်မူတၢ်န့ၣ်. ဖးယံာ်ကံၣ်. နအိၣ်သဝီလၢညါဖျဲၣ်အသးလဲၣ်. ယအိၣ်သဝီန့ၣ် ဖးကျီခံ. လၢဖးကျီခံ. ဝံၤလီၤဒီးယဟဲအိၣ်ဘဲကဝီၤန့ၣ် နိၣ်ဖိ.